ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပကဒုးသ့ၣ်ညါသုဒီးတၢ်လၢပကတဲပၠးသုန့ၣ် အဝဲဘၣ်ဃးဒီးလၢပယီၤသုးဒီး BGF နီၤ, အဝဲသ့ၣ်မၤအါထီၣ်သုးဂံၢ်ဘါကွ့ၢ်ကွ့ၢ်လီၤ. လၢသုးက့ယဲၢ်ဟီၣ်ကဝီၤပူၤ လၢမ့ၢ်ဝဲဒၣ်ခီတီၢ် ဒီးမၠဲၣ်ကၠံငိၣ် အဝဲအံၤ ဘၣ်မနုၤလဲၣ်နီၤ, ပယီၤဒီး BGF သ့ၣ်တဖၣ်န့ၣ် ဖဲလၢမဟါကတနံၤနီၤ ဝဲ ဘၣ်ဃးဒီးလၢ KNU အဝဲပာ်ဖျါထီၣ်ဝဲဒၣ် ဒီးလါယူၤလံဒီးလါတီၢ်ပူၤန့ၣ်နီၤ အဝဲတၢ်ဒုးတၢ်ယၤကဲထီၣ် ဒီးတၢ်သံတၢ်ပှၢ်အါထီၣ်ဝဲဒၣ်နီၤ. အဃိန့ၣ်နီၤ မ့ၢ်ကွၢ်ကဒါလၢသုးက့ယဲၢ်တကပၤန့ၣ်နီၤ တၢ်ဒုးတအါ, ပယီၤဒီး BGF သံအဃိန့ၣ်နီၤ အဝဲသ့ၣ်န့ၣ်ဒီးတၢ်သးတမံအိၣ်ထီၣ်ဝဲဒၣ်နီၤ. အဃိအဝဲသ့ၣ်တကတီၢ်ညါန့ၣ်နီၤ ဆှၢထီၣ်ကဒီးဝဲဒၣ်အသုးမုၢ်သံဘိ, ပယီၤဒီး BGF နီၤ အသုးမုၢ်သံဘိသ့ၣ်တဖၣ်န့ၣ် အါဂီၢ်လီၤနီၤ. အဝဲပကတဲပၠးသုဒ်တၢ်ကစီၣ်ဟဲဝဲအသိးန့ၣ်လီၤ. လၢကညီကီၢ်စဲၣ်လူၢ်ပျဲၢ်ကီၢ်ဆၣ်နီၤ ခီတီၢ်မၠဲၣ်ကၠံငိၣ်ဟီၣ်ကဝီၤပူၤနီၤ ဖဲလါအီကူး 9 သီနံၤန့ၣ်နီၤ ခီဖျိလၢပယီၤသုးဒီးသုးခိးကီၢ်ဆၢမၤအါထီၣ်အသုးဂံၢ်ဘါ လၢနီၢ်ကမျၢၢ်ကျဲဒီတကျိၤ အဝဲတုၤလီၤလၢခီတီၢ်တကပၤအဃိနီၤ လီၢ်ကဝီၤဖိ အိၣ်ဝဲဖဲကျဲန့ၣ်ဒီတကျိၤ အဝဲသ့ၣ်န့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီဝဲဒၣ် ဟဲအါထီၣ်ကွ့ၢ်ကွ့ၢ်, ဘၣ်မနုၤလဲၣ် အဝဲသ့ၣ်န့ၣ် သူၣ်ပျံၤသးဖုးဝဲဒၣ်လၢ ပှၤကဖီၣ်အဝဲသ့ၣ် ဒီးပှၤကဆှၢဝဲသ့ၣ်လၢတၢ်မဲာ်ညါ, ပှၤကသူဝဲသ့ၣ်လၢတၢ်ဒီသဒၢဒ် မီၣ်တ့ၢ်ဝ့သူဝဲဒၣ်လၢသုးက့တၢအတၢ်မၤဖံးတၢ်မၤသ့ၣ်တဖၣ်န့ၣ်လီၤ. အဝဲန့ၣ်ပယီၤသုးကျိၤ 22 နီၤ စုဒုၣ်စုတီၤဖီလာ်နီၤ ခမရ 212 လၢအအိၣ်ဆီလီၤအသးဖဲလၢ ဖးအါအံၤနီၤ အဝဲ BGF သုးရ့ၣ် 1011 သုးရ့ၣ်ဖိ အသုးဖိတဖၣ်အိၣ်လၢ တခွဲးပိ နီၢ်ကမျၢၢ် နီၢ်လး နီၢ်န့ၣ်လၢလးခးသဝီ တဆီဒီးဟဲနုာ်လီၤမၤ အဝဲသ့ၣ်မၤအါထီၣ်ဝဲဒၣ်သုးဂံၢ်ဘါလၢခီတီၢ်ဟီၣ်ကဝီၤပူၤ အဂၤန့ၣ်ဒီး 100 ဃၣ်ဃၣ်နီၤ 100 ဘျဲၣ်နီၤ အဝဲဆီလီၤသးဖဲလၢသီခါဖၠၣ် အဝဲဃိၣ်လီၢ်တဖၣ်အဃိနီၤ အဝဲ ဘၣ်ယိၣ်ဝဲလၢနီၤ ကဖီၣ်ဝဲဒၣ်ပီးတး ကသူဝဲအဝဲသ့ၣ်လၢ ကဘၣ်လဲၤလၢတၢ်မဲာ်ညါ အဂ့ၢ်န့ၣ်နီၤ အဝဲနီၢ်ကမျၢၢ်သဝီဖိတဂၤစံးဘၣ်ဝဲဒၣ် တၢ်ကစီၣ်သန့လၢမ့ၢ်ဝဲဒၣ် KIC န့ၣ်လီၤ. ဘၣ်မနုၤလဲၣ်နီၤ တၢ်လၢပယီၤဒီး BGF သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တကတီၢ်အံၤ အဝဲသ့ၣ်တၢ်ကလုၢ်လီၤဝဲဒၣ်တဲာ်တဲာ်ဖျုးဖျုးလၢ ကဘၣ်ထီၣ်သုးက့ယဲၢ်လီၤ. မီၤဆံၣ်သူၤနာ်က့ အဝဲ ပယီၤဖီၣ်ဃံးမ့ၢ်အီၤလဲၣ် ဖီၣ်ဃံးအီၤဃ့ဃ့လၢအဝဲ ကဘၣ်မၤတၢ်ဒ်ပယီၤအတၢ်နဲၣ်လီၤအသိး ဒီးမီၤဆံၣ်သူၤဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ်လၢ ဗိုလ်မီၤဆံၣ်နီၤ လၢမ့ၢ်ဝဲဒၣ် အဝဲဘၣ်ဃးဒီးလၢ BGF နီၤ 114 အသုးရ့ၣ်ခိၣ်စ့ၢ်ကီးနီၤ အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လၢ ကစးထီၣ် ဟူးဂဲၤဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဖဲလၢတဂီၤအံၤနီၤ ကဘၣ်ဖဲ 8 နၣ်ရံၣ်ဃၣ်ဃၣ်န့ၣ်နီၤ ပယီၤသုးသိလ့ၣ် ဟဲထီၣ်ကဒီးဒီဒူၣ်ညါနီၤ အဝဲဘၣ်ဃးဒီးလၢလီၢ်ကဝီၤ ကမျၢၢ်တဂၤပာ်ဖျါထီၣ်ဝဲနီၤ သုးဂံၢ်ဘါကအိၣ်လၢအဂၤ 100 ဃၣ်ဃၣ်ညါနီၤ အဝဲသိလ့ၣ်တခိၣ်န့ၣ်နီၤ အပၣ် အဝဲအဂၤ 20 နီၤ ကါတခိၣ်န့ၣ်ဒီးကတီအဂၤ 20 နီၤ ကဘၣ်ကါခိၣ် 10 ဂၤ ကဘၣ်ကါယဲၢ်ခိၣ်အဃုခိၣ်ဖဲန့ၣ်နီၤ အဘၣ်မနုၤပှၤကညီနီၣ်ဂံၢ် 100 ကါတခိၣ် 20 အခိၣ် 10 200 နီၤ ကဘၣ်ဖဲလွံၢ်ခိၣ်ယဲၢ်ခိၣ်ဖဲန့ၣ်နီၤ ဒီးဖဲလၢမဟါတလါန့ၣ်နီၤ ပနၢ်ဟူဘၣ်လၢ အဝဲသ့ၣ် ဆှၢဝဲဒၣ်နီၤ သုးက့ယဲၢ်တကပၤ အဝဲသ့ၣ်ဆှၢအီၤအသုးသ့ၣ်တဖၣ်လၢသုးက့ယဲၢ်နီၤ သုဟဲထီၣ်ကဒီးအံၤ ဖဲမဟါဂီၤတလါစ့ၢ်ကီးဆှၢဝဲလံနီၤ ဆှၢထီၣ်ဝဲ ဒီးတလါညါစ့ၢ်ကီးစးထီၣ်ကဒီးဝဲဟဲကဒီးလံနီၤ အဝဲအံၤအီၤဒုး ကဆှၢဒၣ်ပူၤပူၤလီၤ နာ်က့အီၤဒုးဆှၢနာ်က့န့ၣ်ဒီး ထီၣ်ဝဲဆူတၢ်မဲာ်ညါန့ၣ် ထီၣ်ဝဲတန့ၢ်ဘၣ် မ့ၢ်ထီၣ်ဒီးပှၤတပျုာ်အီၤ ထီၣ်ဒီးပှၤတပျုာ်အီၤ အိၣ်ဖဲတၢ်ဘၢၣ်တီၤနီၤ ဘၣ်မနုၤလဲၣ် အသုးလၢ အအိၣ်လၢသုးက့ယဲၢ်ကိးသ့ၣ်တဖၣ်န့ၣ်ဒီး တၢ်အီၣ်တၢ်အီသ့ၣ်တဖၣ်န့ၣ် ကီခဲလၢအဝဲသ့ၣ်ဂီၢ်အါမး တကတီၢ်အံၤအဝဲသ့ၣ်န့ၣ်ဒီး မၤတၢ်တသ့ဘၣ်နီၤ အဃိန့ၣ် အထီၣ်ဝဲတကုာ်လီၤ ကဆှၢတၢ်အီၣ်တၢ်အီစ့ၢ်ကီးဆှၢတန့ၢ်ဒံးဘၣ် ဘၣ်ဆၣ်ဒီးအဝဲသ့ၣ်အီၤဒုး ဂုာ် လဲၤဆူ ဂုာ်ဆီၣ်ဖျိးသးဆူၣ်ဆူၣ်လီၤနီၤ နာ်သုးက့ယဲၢ်သုးမုၢ်ဒိၣ်သ့ၣ်တဖၣ်ဒုး တပျုာ်ဝဲသ့ၣ်အါအံၤအဃိန့ၣ် ပစံးဘျုးဘၣ်က့ၤသုးက့ယဲၢ်သုးမုၢ်ဒိၣ်သ့ၣ်တဖၣ်န့ၣ်လီၤနီၤ နီၤ အဝဲအံၤ အဝဲဘၣ်ဃးဒီးလၢသုဟဲထီၣ်ကဒီးအံၤမ့ၢ် အဝဲသ့ၣ်နီၤ တၢ်ဂ့ၢ်မနုၤလဲၣ်န့ၣ်နီၤ တၢ် တသ့ၣ်ညါဒံးဘၣ်, ဘၣ်ဆၣ်ဒီးနီၤ သဝီဖိတဂၤ ပာ်ပနီၣ်သ့ၣ်ညါဝဲဒၣ်လၢအဝဲသ့ၣ်နီၤ ကထီၣ်ဒၣ်သုးက့ယဲၢ်နီၤ အဃိန့ၣ် အဝဲသ့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီ, မ့မ့ၢ်လၢ အဝဲတခီဒုးနီၤ ဘၣ်ယိၣ်လၢ သဝီဖိတဂၤပာ်ဖျါ မ့မ့ၢ်လၢသးတခီ သးဘၣ်ယိၣ်လၢအဝဲသ့ၣ်ကဖီၣ်ပိာ်တၢ်နီၤ, အဝဲသ့ၣ်အီၤဒုးကသူဝဲဒၣ်လၢကဘၣ်လဲၤလၢတၢ်မဲာ်ညါနီၤ, ပှၤမ့ၢ်ခဲဘိဒီးကဘၣ်ဆိလၢကမျၢၢ်သ့ၣ်တဖၣ်န့ၣ်လီၤနီၤ, ပှၤမ့ၢ်ခးဒီးကဘၣ်ဆိကမျၢၢ်သ့ၣ်တဖၣ် အဝဲအံၤ ဘၣ်ဃးဒီးလၢနီၤ ဖဲလၢ ဒ်န့ၣ်အသိးနီၤ လၢအပူၤကွံာ်လါယူၤ 28 သီအနံၤန့ၣ်စ့ၢ်ကီးနီၤ အဝဲ BGF သုးပာ်ဖှိၣ်တဖၣ်နီၤ အဝဲဆှၢထီၣ်ဝဲဒၣ်တၢ်အီၣ်တၢ်အီလၢ KNU သုးက့ယဲၢ်တကပၤဒီး ကမၤပှဲၤထီၣ်သုးဂံၢ်ဘါအဂီၢ်န့ၣ် အဝဲသ့ၣ်မၤအါထီၣ် သုးဂံၢ်ဘါလၢခီတီၢ်မၠဲၣ်ကၠံငိၤ ဟီၣ်ကဝီၤတဘျီဒံးမ့ၢ်နီၤ အဝဲသ့ၣ်တကတီၢ်န့ၣ် ဒ်အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢ ကထီၣ်ဆှၢဝဲဒၣ်တၢ်အီၣ်တၢ်အီဒိၣ်ဒိၣ်မုၢ်မုၢ်အဃိန့ၣ် အဝဲသ့ၣ်ဆှၢထီၣ်စ့ၢ်ကီးဒၣ်သုးမုၢ်သံၣ်ဘိအါအါဒ်သိးကကးဝဲနီၤ, နာ်က့အီၤဒုဒီးဟဲဒုဒီး အါဒ်အါဒီးသံဒ့အါလီၤနီၤ, အဝဲအီၤဒု တၢ်တူၢ်လိာ်မုာ်လၢသုးက့ယဲၢ်ပူၤလီၤ. ကညီဖိမ့ၢ်တသ့ၣ်ညါအသးလၢအမ့ၢ်ကညီဖိဘၣ်ဒီးဒုဒီး သုမ့ၢ်ကနၣ် သုမ့ၢ်ဆူၣ်မီၤဆံၣ်သူၤဒီးဘိၣ်မီၤဆံၣ်အကလုၢ်အီၤဒုဒီး သုကဘၣ်ကဲထီၣ်ဝဲဒၣ်ထီၣ်ကလဲၤဆၣ်ကိးဂၤဒဲးလီၤ. နီၤ အဝဲသ့ၣ်န့ၣ်ဒီးတချုးလၢအဝဲသ့ၣ် မၤပှဲၤအါထီၣ်သုးဂံၢ်ဘါဒံးဘၣ်အခါန့ၣ်နီၤ အဝဲသ့ၣ်စးထီၣ်ဝဲဒၣ်ဖဲလၢ အပူၤကွံာ်လါယူၤအသီ 22 နံၤန့ၣ်နီၤ ဒ်ပတဲတ့ၢ်သုအသိး ဘိၣ်မီၤဆံၣ်နီၤ အဝဲကွဲးထုးထီၣ်လံာ်ထုးထီၣ်လဲၢ် ဘၣ်လၢ BGF နီၤ လၢမ့ၢ်ဝဲဒၣ်တၢဝီတၢလွံၢ်အသုးခိၣ်ဒိၣ်ဖိနီၤ အဝဲဘိၣ်မီၤဆံၣ်ထုးထီၣ်လံာ်စုဝဲဒၣ်လၢတၢ်ကးတံၢ်ကွံာ်ကတၢၢ်တံၢ်ချံသန့ဝံၤအလီၢ်ခံနီၤ အဝဲသ့ၣ်န့ၣ်ဒီး ဖဲလၢအဝဲသ့ၣ်သူဝဲဒၣ်တၢ်ကးတံၢ်ချံသန့ဝံၤအလီၢ်ခံန့ၣ်နီၤ အဝဲသ့ၣ်နီၤ ဆှၢအါထီၣ်ဒီးအသုးဂံၢ်ဘါနီၤ ကမျၢၢ်သ့ၣ်တဖၣ်န့ၣ်ထံၣ်ဝဲနီၤ အဝဲသ့ၣ်န့ၣ်အဲၣ်ဒိးဝဲဒၣ်လၢ တဘျီလၢ်ဖဲလၢအဝဲသ့ၣ်မ့ၢ်ဆှၢသုးဂံၢ်ဘါန့ၣ်ဒီး ပှၤသုတထံၣ်နီတဂၤတဂ့ၤ နာ်က့အီၤဒုဒီးပှၤထံၣ်နီၤ အဝဲဘၣ်တၢ်ပာ်ဖျါထီၣ်အီၤနီၤ အဝဲသ့ၣ်န့ၣ် လဲၤထီၣ်ဆူ အဝဲသ့ၣ်ဆှၢထီၣ်ဝဲဒၣ်သုးဂံၢ်ဘါန့ၣ်ဒီး တလဲၤတၢ်လီၢ်ဘၣ် လဲၤလၢသုးက့ယဲၢ်တကပၤနီၤ အဝဲသ့ၣ်အဝဲဘၣ်ဃးဒီးလၢ ကမျၢၢ်လၢအထံၣ်တၢ်တဂၤပာ်ဖျါထီၣ်ဝဲနီၤ BGF သ့ၣ်တဖၣ်န့ၣ် အဝဲသ့ၣ်တြီကမျၢၢ် မၤတံာ်တာ်ကမျၢၢ်နီၤ ကမျၢၢ်တၢ်ဟးထီၣ်က့ၤလီၤ အဝဲသ့ၣ်န့ၣ်ဒီးတြီဝဲဒၣ်တဲာ်တဲာ်ဖျုးဖျုးလၢတဘၣ်ဟးဘၣ်နီၤ ဖဲလၢအဝဲသ့ၣ်တြီဆၢကတီၢ်န့ၣ်ဒီး တမ့ၢ်လၢ အဝဲသ့ၣ်ကမၤတၢ်ဂ့ၤဂ့ၤဘၣ် ဆှၢထီၣ်အသုးဂံၢ်ဘါဒ်သိးဒီး ကမျၢၢ်သ့ၣ်တဖၣ်န့ၣ် သုတထံၣ်တဂ့ၤ ဘၣ်ဆၣ်ဒီးအတၢ်န့ၣ်တဘံၣ်တဘၢဘၣ်နီၤ အဝဲအီၤဒုဆှၢဝဲနီၤ ဒီးတၢ်ထံၣ်ထွဲအဝဲသ့ၣ်ခံကွ့ၢ်ကွ့ၢ်နီၤ ပမ့ၢ်ကွၢ်ကဒါက့ၤနီၤ ကညီဖိနီၤ ခီဖျိလၢဒိးန့ၢ်ဘၣ်ကျိၣ်စ့လၢပယီၤအိၣ်အဃိန့ၣ်ဒီး ဟဲနီၤ ဒုးအိၣ်ထီၣ်တၢ်ဒုးတၢ်ယၤနီၤ ဆီၣ်တံၢ်မၤနၢၤက့ၤအပှၤကလုာ် ပမ့ၢ်ကွၢ်ကဒါသုးက့ယဲၢ်လၢ ကတဲတံၤသ့ၣ်အခီတီၢ်ပူၤသ့ၣ်အတၢ်တကပၤန့ၣ် ကမျၢၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်အါမံၤအါမံၤလီၤ. ဘၣ်မနုၤလဲၣ် အဝဲသ့ၣ်ကဟးထီၣ်ဟးလီၤဒီး BGF ဖီၣ်ဃဲးနီၤ အဝဲသ့ၣ်မၤတၢ်မနုၤမးတသ့နီတမံၤဘၣ်အဃိန့ၣ် အဝဲသ့ၣ်တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် အိၣ်ဒီးအဝဲသ့ၣ်ခဲလၢာ်ခဲဆ့လီၤမးနီၤ ဒီး ပမ့ၢ်ကွၢ်ကဒါက့ၤနီၤ ဖဲလၢအပူၤကွံာ်လါအီကူး 8 သီအနံၤန့ၣ်နီၤ ဒ် KNU တၢ်ထုးထီၣ်ပာ်ဖျါ တၢ်ဒုးစရီအသိးန့ၣ်နီၤ KNU သုးက့ယဲၢ်ဟီၣ်ကဝီၤပူၤန့ၣ်ဒီး အဝဲတၢ်ဒုးကဲထီၣ်န့ၣ် 111 ဝီ ဘျီဒီးအဝဲဖဲန့ၣ်ဒီးပယီၤသုးသံဝဲဒၣ် ပယီၤဒီး BGF သံဝဲဒၣ် 98 ဂၤနီၤ အဝဲဒ်န့ၣ်အသိးသုးက့ယဲၢ်ဟီၣ်ကဝီၤပူၤအံၤမ့ၢ် အဝဲဒၣ် သုးက့တဘ့ၣ်လၢဟီၣ်ကဝီၤတဘ့ၣ်လၢနီၤ တၢ်ဒုးကဲထီၣ်ဝဲဒၣ်အဘျီအါ ကတၢၢ်ဒီးပယီၤဒီး BGF သံဘၣ်ဒိဘၣ်ထံးတၢ်အါကတၢၢ်အလီၢ်န့ၣ်လီၤ. အဃိန့ၣ် အဝဲသ့ၣ်တဖၣ်န့ၣ် တၢ်သးသမံအိၣ်ထီၣ်ဝဲဒၣ် အဝဲသ့ၣ်န့ၣ် တကတီၢ်အံၤကျဲးစၢးဆှၢလဲၤလိၤလီၤ. ဆှၢဒ်အါဒီးသံဒ်အါလီၤ. ပမၤစၢၤဝဲသ့ၣ်တသ့ဘၣ်. အဃိန့ၣ် ပယီၤသ့ၣ်တဖၣ်ဒုးကကျဲးစၢးမၤဝဲ လၢာ်ဂံၢ်လၢာ်ဘါလၢာ်သူၣ်လၢာ်သးလီၤ. ဆှၢဝဲ နာ်က့အီၤဒုးဒီးသုးမုၢ်ဒိၣ်သ့ၣ်တဖၣ်န့ၣ် လၢတၢ်သ့တၢ်ဘၣ်လၢအိၣ်ဒီးအဝဲသ့ၣ်န့ၣ် တြီဆၢ ခးလဲၤလိာ် ပယီၤသ့ၣ်တဖၣ်သံထီၣ်ပူၣ်လဲၤလိာ်ယလီၤနီၤ. အဃိန့ၣ် အဝဲအီၤဒုးဒီး ပကသ့ၣ်နီၣ်ဘၣ်ပသုးမုၢ်သံၣ်ဘိ လၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်လၢတၢ်ထုကဖၣ်နီၤ လၢတၢ်ဂဲၤလီၤဂ့ၤကမျၢၢ် ထံဖိကီၢ်ဖိ ဒ်သိးကအိၣ်ဘၣ်ကတၢၢ်သဘျ့န့ၣ်လီၤ. အဝဲအံၤဘၣ်ဃးဒီးလၢ BGF နီၤ အဝဲသ့ၣ် ဒီးပယီၤသုးသ့ၣ်တဖၣ်န့ၣ် မၤအါထီၣ်ဂံၢ်ဘါ ဒ်သိးဒီးအဝဲသ့ၣ်ကထီၣ်တပျုာ် ကထီၣ်စးထီၣ်ဟူးဂဲၤတၢ်ဒုးဒိၣ်ဒိၣ်မုၢ်မုၢ်လၢသုးက့ယဲၢ်ဟီၣ်ကဝီၤပူၤ ဒီးအဝဲသ့ၣ်တဖၣ်န့ၣ်ဒီး တၢ်နဲၣ်လီၤအိၣ် အဝဲသ့ၣ်တဖၣ်န့ၣ် တၢ်နဲၣ်လီၤမ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ် အဝဲသ့ၣ်န့ၣ်ဒီး အနီၣ်ဂံၢ်မ့ၢ်အါထဲလဲၣ်ထဲလဲၣ်ဘၣ်ဆၣ် အဝဲသ့ၣ်န့ၣ် အသးဂံၢ်ဘါ တအိၣ်လၢၤဘၣ် လၢကဒုးတၢ်န့ၣ် ဘၣ်မနုၤလဲၣ် အသံဘၣ်ဒိဘၣ်ထံးအါအါဂီၢ်ဂီၢ် အိၣ်လီၤလၢဟဲတမုာ်အီၤတဘၣ်ဟဲန့ၢ်ဆူၣ် အဃိန့ၣ် ဃု ပအဲၣ်ဒိးတဲ BGF သ့ၣ်တဖၣ်န့ၣ် ဃုကျဲလၢအဂ့ၤကတၢၢ် ဒ်သိးဒီး သုတဘၣ်သံကလီကလီလၢအဘျုးတအိၣ်ဖှိၣ်တအိၣ်တဂ့ၤ ဘၣ်မနုၤလဲၣ် အဝဲသ့ၣ်တကတီၢ်ညါစ့ၢ်ကီး အကျိချံပှၤသၣ်စ့ၢ်ကီးတလၢဘၣ် အဝဲသ့ၣ်န့ၣ် ဟဲထီၣ်တၢ်မဲာ်ညါန့ၣ် တၢ်အီၣ်တၢ်အီစ့ၢ်ကီးတလၢလၢၤဘၣ်. အဝဲသ့ၣ်အကျိၣ်စ့တၢ်ဆီၣ်ထွဲမၤစၢၤစ့ၢ်ကီးန့ၣ်ဒီး ဘၣ်တၢ်ဒီၣ်တဲာ်ကွံာ်အဝဲသ့ၣ် ဘၣ်မနုၤမ့ၢ်အီၤလဲၣ် ကဒ့ၣ်ထီၣ်ကမၢ်ယူၤဒီဒူၣ်ဒီဂီၢ်, သုတဘၣ်ဆိကမိၣ်ဒိၣ်ပယီၤ, သုတဘၣ်ဆိကမိၣ်ဒိၣ်မ့ၢ်အီၤလဲၣ်လၢတဂ့ၤ. အဝဲသ့ၣ်တဖၣ်န့ၣ် တၢ်မနုၤမးတအိၣ်ဒီးဘၣ်, ထဲတမံၤလၢ ဃၣ်လိာ်က့ၤသုကျိခိၣ်လၢပယီၤအအိၣ်, ဒုးဆၢက့ၤပယီၤတဲာ်တဲာ်ဖျုဖျု, ဃုကျဲ, သုဟဲထီၣ်လၢသုးက့ယဲၢ်န့ၣ်ဒီး တမ့ၢ်သုဟဲမၤတၢ်နီတမံၤဧါ, မ့ၢ်သုဟဲထီဒါက့ၤသုပှၤကလုာ်အဃိန့ၣ်, အဝဲအံၤ သုဟဲဒီးပယီၤသ့ၣ်တဖၣ်န့ၣ် ဝံၢ်အီၤကျိခိၣ်လၢအအိၣ်န့ၣ် ခးတပျုာ်သံကွံာ်အဝဲသ့ၣ်ခဲလၢာ်, ဒ်သိးဒီး သုတၢ်သံ, သုမ့ၢ်သံလၢသုခးပယီၤန့ၣ်ဒီး သုမံၤကအိၣ်သုသၣ်ကအိၣ်, သုကဘၣ်တၢ်ဟ့ၣ်လၤကပီၤသု, သုမ့ၢ်သံလၢသုဟဲဒုးသုးက့ယဲၢ်, သုဟဲထီၣ်လၢသုးက့ယဲၢ်ဝီၤပူၤလီၤန့ၣ်, သ့ၣ်ညါလီၤသုသး, သုမံၤကနၢအုၣ်, ဘၣ်မနုၤအဃိသုမံၤကနၢအုၣ်လဲၣ်, သုကဲပှၤကညီ သုဟဲထီၣ်လၢပှၤကညီတၢ်လီၢ်, ဒီးသုသံ, သုသံလၢပယီၤအဂီၢ် သုမၤန့ၢ်တၢ်လၢပယီၤတၢ်ဖံးတၢ်မၤ, အဝဲအံၤ ကျဲးစၢးဃုန့ၢ်ကျဲလၢအဂ့ၤကတၢၢ်, ဒ်သိးဒီး သုတဟဲထီၣ်ဒုးသုပှၤကလုာ်လၢၤတဂ့ၤ, သုမ့ၢ်ဟဲဒုးနာ်က့ တမ့ၢ်တၢ်မၤနၢၤကအိၣ်ဒီးသုဘၣ်. သုမ့ၢ်ဟဲန့ၣ်သံဒီးသုကသံသပှၢ်ကတၢၢ်လီၤ. သုမ့ၢ်ဟဲန့ၣ် သုမါန့ၣ်ကကဲထီၣ်မုၣ်ကမဲ သုဖိန့ၣ်ကကဲထီၣ်ဖိၣ်ဃဲသပှၢ်ကတၢၢ်န့ၣ်, အဝဲသုကဘၣ်သ့ၣ်ညါလီၤသုသး. ဘၣ်မနုၤအသုးမုၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီး ကမျၢၢ်ထံဖိကီၢ်ဖိ အဲၣ်ဘၣ်အီၤ ဆီၣ်ထွဲဘၣ်အီၤခဲလၢာ်ဃၣ်ဃၣ်အဃိန့ၣ် အဝဲသ့ၣ် အနီၣ်ဂံၢ်မ့ၢ်စှၤသနာ်က့န့ၣ်ဒီး အဝဲသ့ၣ်န့ၣ် အိၣ်ဒီးသးဂံၢ်ဘါလၢလၢပှဲၤပှဲၤ, ကျိချံပှၤသၣ်လၢလၢပှဲၤပှဲၤလီၤ. ဟဲ သုမ့ၢ်နာ်လီၤသုသးလၢ သုပာ်လီၤသုသး သုကသံလၢမ့ၢ်အီၤလဲၤအဂီၢ် သုကမူလၢမ့ၢ်အီၤလဲၤအဂီၢ် သုကမၤလၢမ့ၢ်အီၤလဲၤတၢ်မၤအီၤဒုဒီး အဝဲအံၤ သုနီၢ်ကစၢ်ဒၣ်ဝဲ သုတၢ်ဆၢတဲာ်လီၤသုသးလီၤနီၤ. အဝဲအီၤဒု တမ့ၢ်တၢ်တြီဆူၣ် တမ့ၢ်တၢ်မၢန့ၢ်ဆူၣ်သုဘၣ်. အဝဲအံၤသပှၢ်ကတၢၢ် သုကထံၣ်ဘၣ်ဝဲဒၣ်ဘူးလဲ လၢသုဟဲထီဒါက့ၤဝဲဒၣ်သုပှၤကလုာ်န့ၣ်လီၤ. အဝဲအံၤ တၢ်လၢပအဲၣ်ဒိးတဲ BGF သ့ၣ်တဖၣ် အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဒီး တၢ်လၢသုတကြၢးမၤသ့ၣ်တဖၣ်န့ၣ်ဒီး သုကပာ်သူၣ်ပာ်သး, သုကအိၣ်သုကဟဲထီဒါက့ၤသုပှၤကလုာ်, သုကလဲၤစူၢ်ကနာ်လၢမီၤဆံၣ်သူၣ်ဘိမီၤဆံၣ်သ့ၣ်တဖၣ် မီၤတ့ၤဝ့ၤသ့ၣ်တဖၣ်အကလုၢ်, ပှၤသ့ၣ်တဖၣ်န့ၣ် တမ့ၢ်ပှၤမူၤပှၤနီၢ်ပှၤဂ့ၤပှၤဝါဘၣ်. မ့ၢ်ပှၤသ့ၣ်တဖၣ်လၢအီၣ်ဘၣ်ပယီၤကျိၣ်စ့အဃိန့ၣ် ဘၣ်မၤန့ၢ်ပယီၤတၢ်ဖံးတၢ်မၤလီၤ. အဝဲသ့ၣ်နီၢ်ကစၢ်ဒၣ်ဝဲဟဲဝဲတဘူၣ်ဘၣ်, အိၣ်လၢအမၢန့ၢ်ဆူၣ်သုလီၤ. အဃိန့ၣ် အဝဲသ့ၣ်န့ၣ်ပျံၤတၢ်သံ, အဝဲသ့ၣ်မၢသု, ဒီးသုဘၣ်သံကလီကလီလၢအဘျုးတအိၣ်ဖှိၣ်တအိၣ်. အဃိန့ၣ် အဲၣ်ဒိးတဲ BGF သုးမုၢ်သံၣ်ဘိသ့ၣ်တဖၣ် ပယီၤမ့ၢ်ဟဲထီၣ်န့ၣ် ကဟဲဒၣ်ဝဲ. ဘၣ်မနုၤလဲၣ် တၢ်လၢပယီၤသုးသ့ၣ်တဖၣ်န့ၣ် မ့ၢ်အီၤလဲၤအပျဲၢ်သ့ၣ်တဖၣ် အဝဲသ့ၣ်မ့ၢ်ဝဲဒၣ်ကညီဖိဒုၣ်ဒါအဃိန့ၣ် မ့ၢ်ဟဲနာ်က့န့ၣ်ဒီး မ့ၢ်သံနာ်က့န့ၣ်ဒီး တၢ်မနုၤမးအဘျုးတအိၣ်ဘၣ်. မ့မ့ၢ်လၢပဝဲပှၤကညီဖိကဒဲဒဲန့ၣ်ဒီး မ့ၢ်တၢ်တခါလၢလီၤသူၣ်ဘၣ်ဒိသးဘၣ်ဒိစ့ၢ်ကီး. အဃိန့ၣ် ပဆၢမုၢ်လၢ်လၢ BGF သုးမုၢ်သံၣ်ဘိသ့ၣ်တဖၣ် သုကပာ်သူၣ်ပာ်သး, ဒီးပှၤလၢကနၣ်တၢ်သ့ၣ်တဖၣ် ဝံသးစူၤဆၢဒိကနၣ်စ့ၢ်ကီး BGF သုးမုၢ်သံၣ်ဘိသ့ၣ်တဖၣ် အဲၣ်ဒိးတဲပၠးအဝဲသ့ၣ် တဘၣ်ကနၣ်ဃုာ်မီၤဆံၣ်သူၣ် မီၢ်သိး မီၤတ့ၤဝ့ ဘိၣ်မီၤဆံၣ်သ့ၣ်တဖၣ်ကလုၢ်လၢာ်တဂ့ၤ. ပှၤသ့ၣ်တဖၣ်န့ၣ် တမ့ၢ် မ့ၢ်ကဲပှၤကညီ မ့ၢ်တဲပှၤကညီကျိာ်နာ်က့န့ၣ် တၢ်ပာ်သူၣ်ပာ်သးသ့ၣ်တဖၣ်န့ၣ် တမ့ၢ်ပှၤကညီတၢ်ပာ်သူၣ်ပာ်သးဘၣ်. အီၣ်ဘၣ်ပယီၤကျိၣ်စ့အဃိန့ၣ် ဘၣ်မၤဒ်ပယီၤတၢ်မၤအသိး, အဝဲသ့ၣ်န့ၣ်ဒီး ကဟဲလၢနီၢ်ကစၢ်ဟဲဝဲတဘူၣ်ဘၣ်. သုကဘၣ်တူၢ်သံသး ပာ်သူၣ်ပာ်သးလၢတၢ်ဂ့ၢ်ဝဲန့ၣ်န့ၣ်လီၤ. ဒီးတနံၤညါတၢ်ကစီၣ်လၢပတဲဘၣ်သုန့ၣ် မ့ၢ်ဒၣ်ပှဲၤလီၤ. သုကနၣ်မ့ၢ်ဝံၤဒီးတဘၣ်သးပ့ၤနီၣ်သးစၢ်တဂ့ၤ, ဒီးနီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဘၣ်မနုၤလဲၣ် ဒီး BGF သ့ၣ်တဖၣ်အိၣ်အါမး ဒ်သိးအဝဲသ့ၣ်ကသ့ၣ်ညါထွဲ, ဒီးအဝဲသ့ၣ်ကပာ်သူၣ်ပာ်သးကဃုကျဲလၢအဂ့ၤကတၢၢ် ဒ်သိးဒီး သုတဟဲထီၣ်ဒီး သုတသံလၢတၢ်ကလီကလီပူၤတဂ့ၤန့ၣ်လီၤ. ဒီးသုကနၣ်မ့ၢ်ဝံၤစ့ၢ်ကီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး, ဘၣ်ဃးဒီးလၢ တကတီၢ်ညါအံၤ အဝဲ မီၤဆံၣ်သူၣ် အဝဲဒီးပယီၤသုးသ့ၣ်တဖၣ် အဝဲသ့ၣ် ပာ်ဖှိၣ်ထီၣ်သး လၢမၠဲၣ်ယံငိၤ လၢခီတီပူၤတကပၤန့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤ ဒိၣ်ဒိၣ်မုၢ်မုၢ် ဒီးအဝဲသ့ၣ်အိၣ်ဒီးတၢ်ဆၢတဲာ်လီၤပာ်လီၤသး တဲာ်တဲာ်ဖျုးဖျုးလၢကဟဲထီၣ်ဝဲဒၣ်သုးက့ယဲၢ်န့ၣ်လီၤ. ဖဲလၢအပူၤကွံာ်ဆှၢထီၣ်ဝဲတဘျီလံ တကတီၢ်ညါကဆှၢအါထီၣ်ဝဲ ဒ်သိးဒီးအဝဲသ့ၣ်အတၢ်အီၣ်ကါမ့ၢ်လဲၤန့ၣ်နီၤ ကခိးတြီဝဲ ဒ်သိးဒီးတၢ်မၤတံာ်တာ်သုတအိၣ်တဂ့ၤလီၤ. အဃိန့ၣ် အဝဲဒ်သိးဒီး BGF သုးမုၢ်သံၣ်ဘိသ့ၣ်တဖၣ်ကနၢ်ဟူထွဲ အဝဲသ့ၣ်သုကနီၤဟ့ၣ်ခီ ဒီးသုကကွဲးလီၤသု comment သုကဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢမီၤဆံၣ်သူၣ် ဘိၣ်မီၤဆံၣ် မီၤသိး မီၤတ့ၤဝ့ အဝဲသ့ၣ်တၢ်ဖံးတၢ်မၤလၢပှၤကညီဖီခိၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.